နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ဖံးဘူးညၣ်တံၢ် သရၣ်သမါ ဖိဒိၣ်ကၢ်လံၤသ့ၣ်တဖၣ် ကိးဒံကိးဂၤ လၢအကွၢ်ယတၢ်ကစီၣ်သ့ၣ်တဖၣ် မ်သုကဘၣ်မုာ်နီၤ, မ်သုကသးဖှံ, မ်သုကအီၣ်ကုာ်, မ်သုကအီၣ်ပှဲၤ, မ်သုကအိၣ်ဆူၣ်, မ်သုကအိၣ်ချ့, မ်သုကကဲဒိၣ်, မ်သုကကဲထီနီၤ, ကဲဘၣ်လၢတၢ်ခိၣ် ကဲဘၣ်လၢတၢ်နါနီၤ, ကိးဒံကိးဂၤဒဲး ဃူဃူဖိးဖိးတက့ၢ်. တၢ်ဘျုး. မ့ၢ်ဝဲသ့ဧါ, တစးထီၣ်ဘၣ်ဒံးဒီးကတၢၢ်ဃီလံ တကျိးဝဲလဲၣ်. ဒီပုၢ်ဒီဝဲၢ်သ့ၣ် တနံၤညါအံၤ ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါနၤ, လၢအဝဲဘၣ်တၢ်ကွဲးဃာ်ဝဲဒၣ်လၢယိၤဒိၣ်အ page တခါနီၤ, အမံၤဝဲဒၣ်လၢ Know Shan State, Know န့ၣ် KNOW သ့ၣ်ညါ Know Shan State အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ပူၤကွံာ်ဖဲ 4 နၣ်ရံၣ်လံနီၤ, ဒီးအကွဲးတၢ်ကစီၣ်တခါအံၤန့ၣ်ဒုး အတထီဘၣ်နၤ ဖုၣ်ကိာ်ဖိလီၤ. အဝဲကွဲးဝဲဒၣ်ကကါအံၤ တဲဝဲဒၣ်တနံၤညါအံၤန့ၣ် ကီၢ်ခိၣ်လီၤစိၤလီၤထီ မင်းအောင်လှိုင် အဝဲဒၣ်ခါခါအံၤလီၢ်လၤလၢအသီနၤဧၢ, ကဲဝဲဒၣ် president ယိၤကိးဝဲဒၣ်လၢ ประธานาธิบดี မင်းအောင်လှိုင် အံၤန့ၣ် တဲဝဲဒၣ် အဝဲဒၣ်မ့ၢ်ဝဲဒၣ်သုးခိၣ်ဒိၣ်ကတၢၢ်, မ့ၢ်ဝဲဒၣ်ပဒိၣ်အခိၣ်ဒိၣ်ကတၢၢ်, မ့ၢ်ဝဲဒၣ်ကီၢ်ခိၣ်ဒိၣ်ကတၢၢ်, မ့ၢ်ဝဲဒၣ်ပှၤပၢဆှၢပဒိၣ်တဖုအံၤအဒိၣ်ကတၢၢ်စ့ၢ်ကီး, တဲဝဲတနံၤညါအဝဲဆှၢဃီၤဝဲဒၣ် အပျဲၢ်နီၤ လၢအကဲဝဲဒၣ်ပှၤသုးဖိသ့ၣ်တဖၣ်အဂၤ 400, ပှၤသုးဖိသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢဝ့ၢ်တၢ်ယၤ, ဝ့ၢ်တဖျၢၣ်အံၤန့ၣ် လီၤဂာ်ဘၣ်ယၤ ဝ့ၢ်တဖျၢၣ်ဃီလၢအဝဲဝါလဲၤနုာ်လီၤပၢဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး မ့ၢ်ပယီၤသုးသ့ၣ်တဖၣ်န့ၣ် အဂၤ 400 န့ၣ် မ့ၢ်အအိၣ်ဝ့ၢ်တဖျၢၣ်ဃီန့ၣ် မ့ၢ်ယတိၢ်အမံၤကမၣ်ဃီဒုးတဲတဘၣ်ဘၣ်. ကွဲးဝဲဒၣ်လၢပယီၤသုးသ့ၣ်တဖၣ်န့ၣ် အိၣ်ဝဲဒၣ်လၢဝ့ၢ်တၢ်ယၤ ဒီး မင်းအောင်လှိုင် ဟ့ၣ်လီၤတၢ်ကလုၢ်တဲဝဲဒၣ်ပှၤ 400 အံၤန့ၣ် ကဘၣ်လဲၤမၤအါထီၣ်ဝဲဒၣ်အဂံၢ်အဘါ လၢဝ့ၢ်လၢၡိၣ်န့ၣ်လီၤ. တၢ်လၢလၢၡိၣ်အဝ့ၢ်န့ၣ်ဒုး ပထံၣ်ဘၣ်လၢ MNDAA န့ၣ် တဲဝဲဒၣ်လၢ မၤဝဲဒၣ်န့ၢ်လံ ဘၣ်ဆၣ်သနာ်က့ဒီး ယကနၣ်ဃီၤတၢ်တခါအံၤ မ့မ့ၢ်မ့ၢ်န့ၣ်ဒုး ပှၤဖီဝဲဒၣ် အထံတသံးတဝၢ်ဒံးဘၣ်နၤ, နီၢ်မံဒုးအီၣ်ဒုးအီၣ်သ့လံနၤ, တၢ်မ့ၢ်တၢ်ဃီန့ၣ်ဒုးတဘၣ်ဂီၢ်တဝၢ်ဒံးဘၣ်. ခဲခါအံၤန့ၣ် ဆိကမိၣ်သးလၢဘၣ်အိၣ်ခိးအထံသံလီၤ, အထံတသံဒံးဘၣ်. အဃိသတးန့ၣ် တဲဝဲဒၣ်လၢပှၤအဂၤ 400 အံၤန့ၣ်ဒီး နီၢ်ဘၣ်လဲၤမၤစၢၤဝဲဒၣ်အတမူအတကိး လၢအအိၣ်လီၤတဲာ်ဝဲဒၣ်လၢလၢၡိၣ်အဝ့ၢ်သ့ၣ်တဖၣ်န့ၣ်, ဒီး Know Shan State ကွဲးဝဲဒၣ်ကကါအံၤ တဲဝဲဒၣ်လၢလဲၤဝဲဒၣ်လၢကျဲန့ၣ်နၤဧၢ, လဲၤတိလီၤဝဲဒၣ်အသးဒီး MNDAA ကဲဝဲဒၣ်တၢ်ဆိၣ်ဂ့ၤတၢ်ဆိၣ်ဝါလၢပယီၤသုးသ့ၣ်တဖၣ်အဂီၢ်တဲဝဲ, နီၢ်တုၤမ့ၢ်လၢပယီၤသုးတိလီၤဝဲဒၣ်အသးဒီး MNDAA ဘျီဒုးဒၣ် နလိၣ်တဲလၢဝဲလဲၣ်ပှၤတဂၤ, နီၢ်ပိဝဲဒၣ်တထြုး ပိဝဲဒၣ်တထြီလၢကျဲမုၢ်ပူၤထံၣ်န့ၣ်, နီၢ်တဲဝဲတၢ်လီၢ်လၢ MNDAA အိၣ်ခိးလီၤဝဲဒၣ် ပယီၤသုးသ့ၣ်တဖၣ်အခိၣ်အံၤန့ၣ် တၢ်လီၢ်န့ၣ်ကိးဝဲဒၣ်လၢ နမ်ပီၣ် နီၢ်တချုးနုာ်လီၤဝဲဒၣ်လၢလၢၡိၣ်အဝ့ၢ်ပူၤကျဲမုၢ်ခိၣ်တလဲၤလဲၤန့ၣ်လီၤ. အဝဲကွဲးဝဲဒၣ်ကကါန့ၣ်ဝံၤဘျီန့ၣ်ဒီး တဲဝဲဒၣ် ခံခီခံကပၤလၢန့ၣ် မ့ၢ်ခးလိာ်သး မ့ၢ်ဒိလိာ်သး မ့ၢ်တီၢ်လိာ်သးသ့ၣ်တဖၣ် ဟီၣ်ခိၣ်ခု 7,000 လီၤ. နီၢ်ဖဲန့ၣ်န့ၣ်ဒုးတဲဝဲဒၣ် တၢ်ဘှ့ၣ်တၢ်ဘှီၣ် တၢ်သီၣ်တထြီသီၣ်တထြီဝံၤဘျီန့ၣ် တဲတယံာ်တမီၢ်ဘၣ် တၢ်ဘှ့ၣ်တၢ်ဘှီၣ်လီၤဟုၣ် နကွၢ်ဒံး ပယီၤသုးပဲလီၤမးအထၢၣ်တဖျၢၣ်တဖျၢၣ်တဖျၢၣ်တကျါန့ၣ် တဲဝဲဒၣ်သံဝဲဒၣ်အဂၤ 80 လၢကျဲမုၢ်ပူၤန့ၣ် ဝံၤဘျီန့ၣ် တဲဝဲဒၣ်ဘၣ်ဒိကဒီးဝဲဒၣ်ဖဲန့ၣ်န့ၣ် အဂၤ 50, သံ 80 ဘၣ်ဒိအဂၤ 50 ပှၤတဂၤ, နီၢ်ဝံၤဘျီန့ၣ်ဒီး ကါဖးဒိၣ်လၢအဟဲတီဝဲဒၣ်ပှၤသုးဖိန့ၣ် ဟးဂီၤဝဲဒၣ်ဃိးခိၣ်အကလး, အါနၤ, တၢ်တခါန့ၣ်ဒုး ပှၤတဂၤအံၤဆိကမိၣ်သးတၢ် 400, နီၢ် 400 န့ၣ်ဒီးသံ 80 ဒီးဘၣ်ဒိဒီး 50 အတၢ်န့ၣ် 100 ဘျဲၣ်လံဧဲ, အိၣ်တ့ၢ်က့ၤ 200 ဘျဲၣ်န့ၣ်ဒုး ယဆိကမိၣ်သးလၢ နီၢ်ကါမ့ၢ်ဟးဂီၤဃိးခိၣ်ဒုး ယဆိကမိၣ်သးအိၣ်တ့ၢ်က့ၤ 200 ဘျဲၣ်န့ၣ် တမ့ၢ်လၢ အဒိးကါချုးလၢၤဘၣ် ကံၣ်မူသူကံၣ် အဖဲခိၣ်ကတိၤနါကနၢအံၤလီၤ ယဆိကမိၣ်သးကကါန့ၣ်, အဃိသတးဒီးန့ၣ် တဲဝဲဒၣ် အဝဲအံၤန့ၣ် မ့ၢ်ဝဲဒၣ်တၢ်ကဲထီၣ်အသး ဖဲတနံၤဃီဒီး မင်းအောင်လှိုင် သုးယံၤထီၣ်ကဒီးဝဲဒၣ်တၢ်ဆၢကတီၢ် နီၢ်သူဝဲဒၣ် curfew လၢကီၢ်ပယီၤအပူၤဒီတဘ့ၣ်ညါ 6 လါကဒီး ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်န့ၣ်ဒီး အဝဲကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးန့ၣ်ဒီး ဒီပုၢ်ဒီဝဲၢ်သ့ၣ် မ့မ့ၢ်လၢတၢ်ကစီၣ်အခီၣ်ထံးခီၣ်ဘိဃီန့ၣ် Know Shan State တကွဲးဝဲဒၣ်ဘၣ်နၤ မ့ၢ်အလဲၤဟံးန့ၢ်ဝဲဒၣ်အခီၣ်ထံးခီၣ်ဘိဖဲလဲၣ်. ဘၣ်ဆၣ်သနာ်က့ ဒ်သိးဒီးယသ့ၣ်ညါအသိးန့ၣ် တၢ်လၢ Know Shan State န့ၣ် အဝဲမ့ၢ်ဝဲဒၣ်တၢ်ကစီၣ်သန့တခါနီၤ လၢအဝဲသ့ၣ်ညါဝဲဒၣ်လၢယိၤဒိၣ်ကီၢ်တကပၤတၢ်ဟူးတၢ်ဂဲၤခဲလၢာ်ခဲဆ့ ဒီးအသူဝဲအိၣ်စ့ၢ်ကီးဒီးအ network နီၤ လၢအကဲယိၤဒိၣ်ကဒဲကဒဲလၢအမၤတၢ်ကစီၣ် သ့ၣ်တဖၣ်န့ၣ် ယဆိကမိၣ်သးကဟံးန့ၢ်ဝဲဒၣ် ကတဲကျၢၤလိာ်သးအဃိသတးဒီး ဟဲဖိးလီၤဒုးသ့ၣ်ညါပဝဲဒၣ်သ့ၣ်တဖၣ်န့ၣ်လီၤ. အဝဲအံၤဒုဒီးမ့ၢ်ဝဲဒၣ် တၢ်ကစီၣ်လၢအမုာ်ကဒီးတခါ လၢပယီၤသုးန့ၣ်ဒီးသံတ့ၢ်ဝဲဒၣ်အဂၤ 80, ဒီးအဂၤ 50 န့ၣ်ဒု ယဆိကမိၣ်သးကက့ၤပိာ်အဂၤ 80 အခံဒုကအိၣ်ဒံး တဘျုးဂၤဒၣ်ခီ ယဆိကမိၣ်ကကန့ၣ်, အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ပာ်ဖျါလၢ No Shan State ဒုးသ့ၣ်ညါပဝဲဒၣ်သ့ၣ်တဖၣ်ဒီးယံၤန့ၣ် ဒီးယဟဲတဲပၠးဂုာ် တံၤသကိးသ့ၣ်တဖၣ်လၢပှၤကညီအကျိာ်န့ၣ်လီၤ. တၢ်ကစီၣ်တခါအံၤဒီး No Shan State ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 31 နွံ 2024 ဖဲအပူၤကွံာ် 4 နၣ်ရံၣ် ခါခါအံၤန့ၣ်ဒီးလၢယိၤကီၢ်မုၢ်နၤခီအနၣ်ရံၣ် 10 လံ, နၣ်ရံၣ် 10 လံ, 19.876 ကဘၣ်ဖဲဟါခီလီၤ 5 နၣ်ရံၣ်ဘျဲၣ်ဘျဲၣ် 6 နၣ်ရံၣ်, အဝဲကွဲးလီၤဝဲဒၣ်တၢ်ဆၢကတီၢ်ဖဲန့ၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.